အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါဖ့ၤဘြူၤအါရံၤ 26 သီနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးသုးကျိၤ ဘၣ်တၢ်ဒုးအီၤဖဲကီးတရံးဆၢခိၣ်အဃိ ဘၣ်သံဝဲသုးကျိၤခိၣ်ပာ်ဃုာ်လွံၢ်ဂၤတၢ်ကစီၣ်, သိလ့ၣ်လၢကလဲၤမၤပှဲၤသိလၢကၠီၣ်တဲၣ်တကပၤအဃိ ရၤမတံကီၢ်ဆၢသိလ့ၣ်ကတံာ်ဘၣ်ကဲထီၣ်တၢ်ကစီၣ်, ခီဖျိတၢ်ပတုာ်ကွံာ် USA တၢ်မၤစၢၤတဖၣ်အဃိ စူၤဒၣ်ကမျၢၢ်ဘူးထီၣ်ခံကကွဲၢ် ဘၣ်ကွၢ်ဆၢၣ်မဲာ်ဘၣ်ဒီး တၢ်သးဝံၣ်လီၤဒိတၢ်ကစီၣ်ဒီး ယူၤခရ့ၣ်ဂ့ၢ်ဝီ ဘီမုၢ်စၢဖှိၣ်ကရၢ တၢ်ဘံၣ်တၢ်ဘၢကီၣ်ကးအတၢ်ဆၢတဲာ် ရၢၡါတူၢ်လိာ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ဖဲလါဖ့ၤဘြူၤအါရံၤ 26 သီနံၤန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ်ဒုးအီၤသုးကီၣ်ကးအသုးကျိၤဖဲ ကီးတရံးဆၢခိၣ် ချောင်းဆုံ ကပၤအဃိ ဘၣ်သံဝဲသုးကျိၤခိၣ်ပာ်ဃုာ်လွံၢ်ဂၤအဂ့ၢ် လီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်တဖၣ်စံးဝဲန့ၣ်လီၤ. တကးဘၣ် တၢ်ပၢၢ်ဆၢသုးပာ်ဖှိၣ်ဒီးသုးကီၣ်ကးအသုးပၢၢ်ဆၢ တၢ်ဘၣ်သဂဲၤကဲထီၣ်သးလၢ ရွှေကြက်မင်း လီၢ်ကဝီၤပူၤအဂ့ၢ် စံးဝဲန့ၣ်လီၤ. ဒ်န့ၣ်အသိး တၢ်ပၢၢ်ဆၢသုးပာ်ဖှိၣ်တပၤစ့ၢ်ကီး ခးဝဲသုးကီၣ်ကးအသုးအိၣ်တၢ်လီၢ်တဖၣ်လၢ ကျိဖးဒိၣ်တဖၣ်အဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. လၢန့ၣ်အမဲာ်ညါ သုးကန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးအသုး ကမၤဝဲဒုးယၤရဲၣ်ကျဲၤတဖၣ်အဂီၢ် ဆှၢပာ်တူၢ်ရကံ drone ခိၣ် 800 ဘျဲၣ်ဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပျၢ်ယၤ ကီးတရံးကီၢ်ဆၣ်အပူၤအဂ့ၢ် လီၢ်ကဝီၤတၢ်ကစီၣ်တဖၣ်ပာ်ဖျါဃာ်ဝဲန့ၣ်လီၤ. ဒ်န့ၣ်အသိး တဒၣ်ကူတပၤစ့ၢ်ကီး သုးကီၣ်ကးသုးတဖၣ် ခးလီၤကျိဖးဒိၣ်တဖၣ်ဒီး ဟဲတ့ၢ်လီၤမ့ၣ်ပိၢ်လၢ drone တဖၣ်အိၣ်ထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကတီၢ်ခဲအံၤန့ၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဂုာ်ကျဲးစၢးဒီးတဲာ်ကွံာ် သုးကီၣ်ကးသုးကျိၤတဖၣ်လၢဟဲထီၣ်ဆူ ဝ့ၢ်ရၤမတံအသိး သုးကီၣ်ကးတကပၤစ့ၢ်ကီး ဒ်သိးကဒိးဆိက့ၤဟီၣ်ကဝီၤအဂီၢ် သူဝဲ drone တဖၣ်ဒီးဟူးဂဲၤအါထီၣ်ဝဲသုးဂ့ၢ်ဝီတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ကဒုးဖျီကွံာ် online ပှၤလီအီၣ်ကျိၣ်စ့ကဲတဖၣ်အဂီၢ် ဒ်တၢ်ဟ့ၣ်တၢ်ဆီၣ်သနံးအသိး လၢကီၢ်ပယီၤတပၤ တၢ်ပတုာ်ကွံာ်တၢ်ဟ့ၣ်စဲးဖီဃာ်အသိးတဖၣ်အဃိ ရၤမတံတကပၤသိလ့ၣ်အါတက့ၢ်န့ၣ် ကိးမုၢ်နံၤလဲၤဆူ ကၠီၣ်တဲၣ်တကပၤဝ့ၢ် မၤပှဲၤသိန့ၣ်လီၤ. အဃိတၢ်ဂ့ၢ်လၢပိာ်ထွဲထီၣ်အခံန့ၣ် သိလ့ၣ်ကျဲဘၣ်ကတံာ်ကွံာ်ဝဲအဂ့ၢ် The Nation တၢ်ကစီၣ်ပူၤပာ်ဖျါဃာ်ဝဲန့ၣ်လီၤ. စးထီၣ်ဖဲလါဖ့ၤဘြူၤအါရံၤ 5 သီနံၤန့ၣ် ဒ်သိးတၢ်ဟ့ၣ်တၢ်ဆီၣ်သနံးလၢ တၢ်ဒုးလီၤပှီၢ်ကွံာ် ကျားဖြန့် အဂီၢ် သူဝဲတဲာ်သၢတဲာ်ဝံၤ ကီၢ်ကၠီၣ်တဲၣ်တပၤ ဒီးတဲာ်ကွံာ်တၢ်ဟ့ၣ်လီၤမ့ၣ်အူ internet ဒီးစဲးဖီကဟၣ်အသိးတဖၣ်န့ၣ်လီၤ. ကီၢ်ကၠီၣ်တဲၣ်ဝ့ၢ်မဲဆီး နီၣ်ဂံၢ် 1 တၢ်ရ့လိာ်မုာ်လိာ်တိၤ အဟးထီၣ်ကျဲမုၢ်ဖီခိၣ်အပူၤ အိၣ်ပှဲၤဒီးကီၢ်ပယီၤတကပၤ သိလ့ၣ်လၢကလဲၤမၤပှဲၤစဲးသိတဖၣ်ဝံၤ စဲးသိ 1 လံၤထၣ်န့ၣ် ထီၣ်တုၤလၢ 70 ဘးအသိး ဒံၣ်စဲးသိ 1 လံၤထၣ်န့ၣ် အပှ့ၤထီၣ်တုၤလၢ 71 ဘးညါအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. တၢ်ဒီးတဲာ်ကွံာ်စဲးဖီကဟၣ်သိလီၤမ့ၣ်အူဒီး internet တဖၣ်န့ၣ် ကဲထီၣ်လိၣ်ထီၣ်လၢတၢ်ဒုးဖျီကွံာ် ကျားဖြန့် အဃိ ကမၤဆူၣ်ထီၣ်ဝဲအဂ့ၢ် ဖဲအပူၤကွံာ်စှၤသီန့ၣ် ကၠီၣ်တဲၣ်ဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. အမဲရကၤပဒိၣ်တၢ်ဂုၤထီၣ်ပသီထီၣ်ကရၢ USA ပတုာ်ဃာ်တၢ်ဆီၣ်ထွဲမၤစၢၤလၢအသီ 90 အတီၢ်ပူၤအဃိ စူၤဒၣ်ကမျၢၢ်ဘူးထီၣ်ခံကကွဲၢ်အဖီခိၣ် တၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ် ကရၢလၢမၤစၢၤဝဲတဖၣ် ဒွးတယာ်ဝဲန့ၣ်လီၤ. တၢ်ဒိသူၣ်ဒိသးတၢ်ဆီၣ်ထွဲမၤစၢၤတဖၣ်ပတုာ်ကွံာ်အဃိ ကီၢ်စူၤဒၣ်လၢထံလီၢ်ကီၢ်ပူၤတၢ်ဒုးတၢ်ယၤကဲထီၣ်အံၤအပူၤ တၢ်ဘၣ်ပတုာ်ကွံာ်ဝဲ တၢ်ပာ်တၢ်အီၣ်ဒၢလီၢ် 1100 ဘျဲၣ်လၢ တၢ်ပာ်ပတုာ်အီၤအမျးကယၤအိၣ်ထီၣ်တုၤ 80 ဃၣ်ဃၣ်ဒီး တၢ်အိးထီၣ်ဃာ်ဝဲဒ်သိး တၢ်ကမၤစၢၤ ပှၤစူၤဒၣ်ဘၣ်ကီဘၣ်ခဲဖိတဖၣ်အဂီၢ်န့ၣ်လီၤ. ကီၢ်စူၤဒၣ်သုးမုၢ်ဒိၣ်ဒီး RSF သုးအဘၢၣ်စၢၤ တၢ်သဘံၣ်သဘုၣ်လၢစးထီၣ်ကဲထီၣ်ဖဲ 2023 နံၣ် လါအ့ဖြ့ၣ်အံၤအပူၤ ကမျၢၢ်လၢအကကွဲၢ်တဖၣ် ဘၣ်ဘၣ်တ့ၢ်အိၣ်ဆိးလိာ်ကျဲအသိး ပှၤကလးတဖၣ်စ့ၢ်ကီးဘၣ်သံဝဲဒၣ်န့ၣ်လီၤ. တၢ်ဒုးတၢ်ယၤတဖၣ်အံၤအပူၤ စူၤဒၣ်ကမျၢၢ်လၢဘၣ်ကွၢ်ဆၢၣ်မဲာ်ဘၣ် တၢ်သးဝံၣ်လီၤဒိတဖၣ်အဂီၢ် ဂ့ၢ်ဂီၢ်အူတၢ်ခီဆၢကရၢတဖၣ် အိးထီၣ်မၤဝဲ တၢ်ပာ်တၢ်အီၣ်ဒၢလီၢ်တဖၣ်န့ၣ်လီၤ. စူၤဒၣ်ပှၤဘၣ်ကီဘၣ်ခဲဖိတဖၣ်အပူၤ ဖိသၣ်ပိာ်မုၣ်ဒီး ပှၤသးပှၢ်တဖၣ်ပာ်ဃုာ်ဝံၤ အီၣ်ဘၣ်ဝဲမ့ၤတနံၤတဘျီလီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်တထံၣ်ဘၣ်လၢတၢ်ဒုးတၢ်ယၤတဖၣ်ကကတၢၢ်ကွံာ်အဂီၢ်ဘၣ်ဆၣ် မ့မ့ၢ်လၢစူၤဒၣ်ကမျၢၢ်တဖၣ်တခီ ဆဲးမုၢ်လၢ်ဝဲလၢကက့ၤဘၣ်ဆူအလီၢ်ကျဲလၢဃုာ်ဒီး တၢ်မုာ်တၢ်ခုၣ်အပူၤန့ၣ်လီၤ. ဖဲအပူၤကွံာ်နွံတဖၣ်အပူၤန့ၣ် ဘီမုၢ်စၢဖှိၣ်ကရၢ ပှၤဘၣ်မူဘၣ်ဒါတဖၣ်ဃ့ထီၣ်ဝဲ စ့ပာ်ကီၢ် dollar 6 billion လၢကီၢ်စူၤဒၣ်အဂီၢ်န့ၣ်လီၤ. တၢ်အံၤန့ၣ် ဒ်သိးကမၤစၢၤဘၣ်ထံလီၢ်ကီၢ်ပူၤ ပှၤဘၣ်ကီဘၣ်ခဲဖိ 21 ကကွဲၢ်ဒီး ပှၤဘၣ်ကီဘၣ်ခဲဖိလၢလဲၤတုၤဆူ ထံကီၢ်လၢအိၣ်ဘူးလိာ်သးတဖၣ်အပူၤ ခဲလၢာ်ပာ်ဖှိၣ် 5 ကကွဲၢ်အဂီၢ်န့ၣ်လီၤ. လၢန့ၣ်အမဲာ်ညါ တၢ်လီၢ်ယံာ်တီၤလၢအလီၤဂာ်ဒ်သိး တ တၢ်ဖၣ်ဘၣ်ကီဘၣ်ခဲဒဲကဝီၤတဖၣ်အပူၤ ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်သၣ်ဝံၤလီၤဒိတၢ်အိၣ်သးတဖၣ်အဂ့ၢ် ဘီမုၢ်စၢဖှိၣ်ကရၢပာ်ဖျါဃာ်ဝဲလၢအလံာ်ပာ်ဖျါအပူၤန့ၣ်လီၤ. လၢဘီမုၢ်စၢဖှိၣ်ကရၢတၢ်ဘံၣ်တၢ်ဘၢကီၣ်ကးအပူၤ တၢ်ကမၤကတၢၢ်ကွံာ် Russia-Ukraine တၢ်ဒုးအဂီၢ် အမဲရကၤတီၤဆၢထီၣ်တ့ၢ်ဝဲ တၢ်မုာ်တၢ်ခုၣ်အဂီၢ်ကျဲလၢဟ့ၣ်ဃာ်ဝဲအမံၤအံၤ တၢ်ဆၢတဲာ်န့ၣ် တဲဝဲလၢတၢ်တီတၢ်တြၢ်အိၣ်ဝဲအဂ့ၢ် Russia တူၢ်လိာ်ဝဲလီၤ. ဘၣ်ဆၣ်တၢ်ဆၢနုာ်ဝဲအံၤ အဲကလံးဒီးယူရပၤအသိၣ်မှံတဖၣ်တခီ တတူၢ်လိာ်ဝဲထဲန့ၣ်ညါဘၣ်. အမဲရကၤအတၢ်ဆၢနုာ်န့ၣ် တၢ်အၢၣ်လီၤတူၢ်လိာ်အဂီၢ် မ့ၢ်တၢ်ထဲးဂံၢ်ထဲးဘါတခါအဂ့ၢ် Russia ပဒိၣ်ပှၤတၢတၢ်ပၢ Dmitry Peskov န့ၣ် ဖဲလါဖ့ၤဘြူၤအါရံၤ 25 သီအနံၤန့ၣ် တဲလီၤဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 24 သီအနံၤန့ၣ် ပာ်လီၤဃာ်ဝဲဘီမုၢ်စၢဖှိၣ်ကရၢတၢ်ဘံၣ်တၢ်ဘၢကီၣ်ကးတၢ်ဆၢတဲာ်အပူၤ Russia-Ukraine တၢ်ဒုးအပူၤ ပှၤလၢအသးသမူဘၣ်ဟးမၤကွံာ်တဖၣ်အဂီၢ် သူၣ်အုးသးအုးအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဘီမုၢ်စၢဖှိၣ်ကရၢအမူဒါန့ၣ် မ့ၢ်လၢထံဂုၤကီၢ်ဂၤတၢ်မုာ်တၢ်ခုၣ်ဒီးတၢ်ဘံၣ်တၢ်ဘၢအဂီၢ်ဝံၤ တၢ်ဂ့ၢ်လိာ်ဘှီလိာ်တဖၣ် မ့ၢ်လၢတၢ်ကဘှါဆှၢအီၤလၢတၢ်မုာ်တၢ်ခုၣ်အဂီၢ်အဂ့ၢ် ပာ်ဖျါဝဲန့ၣ်လီၤ. တကးဘၣ် တၢ်သဘံၣ်သဘုၣ်တဖၣ် တၢ်မၤကတၢၢ်ကွံာ်အီၤလၢအဆိအချ့ကန့ၢ်အဂီၢ် တီၣ်ဖျါထီၣ်ဝဲအသိး Ukraine-Russia အဘၢၣ်စၢၤ တုၤယံာ်တၢ်မုာ်တၢ်ခုၣ်ကအိၣ်ဂၢၢ်ဆိးကျၢၤအဂီၢ် ကမၤထွဲဝဲအဂီၢ်စ့ၢ်ကီး ဆီတခူထီၣ်ဃာ်ဝဲန့ၣ်လီၤ. တၢ်ဆၢနုာ်ဝဲအံၤ လၢပှၤခဲလၢာ်အဂီၢ် ကဒုးလဲၤဝဲဆူတၢ်မုာ်တၢ်ခုၣ်ကျဲဖီခိၣ်အဂ့ၢ်စ့ၢ်ကီး ဘီမုၢ်စၢဖှိၣ်ကရၢဘၣ်ထွဲအမဲရကၤမီၢ်သီလီၤဆီ Dorothy Shea န့ၣ် တဲဘၣ်ဝဲတၢ်ဘံၣ်တၢ်ဘၢကီၣ်ကးကရၢဖိတဖၣ်န့ၣ်လီၤ. တၢ်အံၤမ့ၢ်ခီၣ်ခါအဆိကတၢၢ်လၢအရ့ဒိၣ်အဃိ ကြၢးလၢပှၤကိးဂၤပာ်ကဖၢလၢဘၣ်အသးအဂ့ၢ် တဲဝဲန့ၣ်လီၤ. Ukraine-Russia တကးဘၣ် လၢထံဂုၤကီၢ်ဂၤတဖၣ် ကဒုးအိၣ်ထီၣ်ဝဲ ခါဆူညါတၢ်မုာ်တၢ်ခုၣ်အဂီၢ် ကသူဝဲကျဲဝဲအံၤအဂ့ၢ်စ့ၢ်ကီး မီၢ်သီလီၤဆီ Dorothy Shea တဲဝဲန့ၣ်လီၤ. တၢ်ဆၢနုာ်လၢအမဲရကၤတီၣ်ဖျါထီၣ်အံၤ အမဲရကၤ Russia ဒီးတရူးတဖၣ် တူၢ်လိာ်ဆီၣ်ထွဲဝဲဝံၤ အဲကလံးဒီးယူရပၤကီၣ်ကးထံကီၢ်လွံၢ်ဘ့ၣ်တခီ တဟ့ၣ်တၢ်ဖးဘၣ်. ပှၤလၢဟ့ၣ်တၢ်ဖးထီဒါတအိၣ်စ့ၢ်ကီးဘၣ်. ဖရၣ်စ့ဒီးအဲကလံးန့ၣ် ဘၣ်ထွဲဒီးတၢ်ကနီၤဖးလီၤတၢ်ဖးတၢ်ဂ့ၢ်န့ၣ် ရူးကျဲးစၢးသူးတၢ်ဆၢထီၣ်ဘၣ်ဆၣ် တကဲထီၣ်လိၣ်ထီၣ်ဘၣ်. အလီၢ်ခံ အဲကလံး ဖရၣ်စ့ Denmark ကရံး Slovenia ထံကီၢ်တဖၣ် ကျဲးစၢးဆီတလဲဝဲ Russia-Ukraine တၢ်သဘံၣ်သဘုၣ်ဆူ Russia Federation အတၢ်နုာ်လီၤဒုးန့ၢ်ဆူၣ်လၢ Ukraine အဖီခိၣ်စ့ၢ်ကီး တကဲထီၣ်လိၣ်ထီၣ်ဝဲဘၣ်န့ၣ်လီၤ.